ဂီၤလၢအဂ့ၤ တမုၢ်ကိးဒံကိးဂၤနီၤ สวัสดีตอนเช้าครับผม တနံၤညါန့ၣ် ယဟဲလၢယတကိးအဃုာ်နီၤ ယဘၣ်ဟဲဃုတမီၢ်ကီးဝဲ ယဟးဖျိးလၢပှၤဃုာ် ပှၤဃုာ်ကျါ တမုၢ်ကိးသ့ၣ်နီၤ တဘူးကီၢ်ဘၣ် အတၢ်အိၣ်လၢတၢ်လီၤပာ် ကစၢ်တၢ်လူၤလဲၢ်ပာ်ဂီၤဃုလဲၤလိာ် နသ့ၣ်တၢ်ယတဟဲနီတဘျီတယဲဘၣ်မး နသ့ၣ်ဒီးတတဲအါတဲဂီၢ်ဘၣ်နီၤ တမုၢ်တကိးလၢကွၢ်ယတၢ်ဂီၤမူ ခရံာ်ဖိလီၤအဲၣ်နီၤ သးပ့ၤနီၣ် ကိး like ကိး share ဒီး subscribe ယၤစ့ၢ်ကီးတဂ့ၤနီၤ အဝဲန့ၣ် အဝဲဒၣ် ဃ့ဝံသးစူၤသုဖးဒိၣ်ဒီဖျၢၣ်လီၤနီၤ နသ့ၣ်ပကလဲၤကွၢ်သုညါ ဝဲတမုၢ်တကိးသ့ၣ်နီၤ ပှၤကညီဒုတအါဂၤဘၣ်နီၤ တၢ်ယံၤယဲနီၤ တအါဂၤဘၣ် နသ့ၣ်ပှၤကၠိဖိဒီးအထီၣ်ကၠိယဲနီၤ အဝဲဒၣ်တမုၢ်တကိးလၢအဂၤဒီးလဲၤမၤအိၣ်တနံၤညါန့ၣ် ပကတဲမးလၢ အဝဲဒၣ်အဟဲခးကဲနီၤ ခးကဲထီၣ်အဃုာ်နီၤ အဝဲဘၣ်ထဲးဆီဆူၣ်နီၤအံၤ အဝဲန့ၣ် ထဲးဆီဆူၣ် အဝဲလဲၣ်န့ၣ် အဝဲဒၣ်ဃိကိၢ်ထီၣ်ဝဲဒၣ်နီၤ ဃိကိၢ်ဝဲဒၣ် နသ့ၣ်ယကဘၣ်ထဲးပာ်လီၤမး ဒိးန့ၢ်တၢ်ဂီၤမူဒုယပှၤကနီၣ်က့ၤပှၤလီၢ်ခံ အဝဲဟဲလၢမုၢ်နီၤ သီကဲဘှဲလၢဂၤ မဲာ်ထီၣ်နီတဘ့ၣ်ဒံးဘၣ်စ့ မဲာ်အိၣ်နီတဘ့ၣ်ဒံးဘၣ် အအံၤဃီန့ၣ် ပာ်ဃုာ်ကစၢ်မးနီၤ အဝဲ ကဲပကွၢ်သ့ၣ်ညါအတီနီၤ မုၢ်ကိးနီၤ ကဲနီၤ ဒီပုၢ်ဝဲၢ်သ့ၣ်နီၤ အဝဲအံၤ ဒီၣ်လီၤလံနီၤ ဝဲ လဲၤကဲဒူၣ်ကဆီဒု ဟးက့ၤတၢ်ဘှံးမးလၢတၢ်ကပၤ အဝဲဒီၣ်လီၤဝဲကခဲအံၤကဘၣ်တုၤနီၣ်ဝဲနီၤ ကဘၣ်မၤနီၣ်မူနီၣ်ယါ အခိၣ်အခိၣ် မ့မ့ၢ်အခၣ်အခၣ်နီၤ အဝဲ နန့ၣ် အဝဲဒၣ် ဆီထီၣ်ဘၣ်လၢ ပှဲၤလံနီၤ အိၣ်ဒံးဝဲဘ့ၣ်လဲၣ်မူ ခံဘ့ၣ်သၢဘ့ၣ်အဝဲ အဝဲမၤလီၤဘၣ်လံ လၢပာ်ဃိဒု တၢ်ဒိးနီၤ တၢ်ဒိးမူတိၢ် တိၢ်လီၤဘၣ်လံနီၤ လၢကမၤအီၣ်ကီး ကဲ ကၢ်လဲၤကၢ်လီၤဒု ပကွၢ်သ့ၣ်ညါတီတီလီၤ မ့ၢ်အဒဲဖျၢၣ်ဒုတကိးသ့ၣ်အီၤနီၤ အဒိၣ်အဆံးတဲဘၣ် ပှၤညီမ့ၢ်ဟဲအဂၤ 10 တဘၣ်ဒီးကဘၣ်အိၣ်လၢကိးဒ့နီၤ အဝဲဒဲဖျၢၣ်န့ၣ် တၢ်ဖုလၢတၢ်ဖုနီၤ တၢ်ဖု ဆ့ၣ်နီၤခိးတၢ်ဘၢဘၢလီၤနီၤ အဝဲခဲကီးဒု အကဘၣ်ထုကဖၣ်တၢ်တထံၣ် ယဆိကမိၣ်နီၤ ယကွၢ်န့ၣ် အဝဲလီၤတံၢ်လံနီၤ မ့ၢ်ဒဲဖျၢၣ်ဒု ကနၤလီၤ နသ့ၣ်အတူၢ်ဖးဒိၣ်ဖျၢၣ်ညါ အတူၢ်ဝဲတၢ်လူၢ်ပာ်ကဲဒၣ်အကလံၤအူဟဲဖျိးဝဲနီၤ ကဲဝဲပၢ်ဂၤလၢမုၢ်နီၤ သီကဲဘှဲအ့ၣ်ထီၣ်မိၢ်ကျိဖျၢၣ်န့ၣ် ကျီနီၣ်တၢ်ဖိတၢ်ဃၢ်အ့ၣ်မးနီၤ ဘၣ်အ့ၣ်ထီၣ်လီၤမိၢ်ကျိ အမဲာ်ထီၣ်နီတဘ့ၣ်ဒီးမုၣ်ကနီၤဖိဝဲနီၤ အဝဲန့ၣ်လီၤတံၢ်လီၤနီၤ ကွၢ်သ့ၣ်ညါနီၤ ကဲတမုၢ်တကိးသ့ၣ်နီၤ အဝဲကလၢ်လံနီၤ ကလၢ်ဘျီန့ၣ် အဝဲဒၣ်ကပၢနုာ်တၢ်ဒိးနီၤ အဝဲဒၣ်ကလၢ်ခါခါလံနီၤ အဝဲကပၢနုာ်တၢ်ဒိးလီၤနီၤ တၢ်ဒိးဒုးနဘၣ်လိၣ်တဲလီၤဘၣ်တကိးသ့ၣ်န့ၣ် အဝဲကဘၣ်ဒိးလီၤတိနီၤ ဘၣ်ဒိး အဝဲန့ၣ်မး ဘဲ လီၤတဲာ်တၢ်နမူလီၤတဲာ်တဒ့ နီၢ်ကဝီၤနီၤ နီၢ်ကဝီၤန့ၣ် မ့ၢ်တၢ်တခါလၢ ပပှၤကညီဖိအိၣ်ကစၢၢ်ခိၣ်ကလိကျါနီၤ ကဲတၢ်နမူတခါလၢအဝဲဒၣ် လၢခံလၢပျၢၤလၢမိၢ်ပၢ်ဖံဖုအစိၤလံနီၤ ပာ်ဝဲအနမူကတၢၢ်ဒုး အဝဲဒၣ် နီၢ်ကဝီၤဒိးနီၤ န့ၣ် လူၤခ့ဒိးကလီၤ အိၣ်အကါကါလီၤ တကိးသ့ၣ် နသ့ၣ်အမဲာ်လီၤဘဲန့ၣ် အိၣ်ဘၣ်ဒါဂီၢ်လီၤနီၤ ဆီလီၤလံနီၤ အဝဲဆီလီၤကကးလံနီၤ ဃၣ်ဘၣ်သးကဲး အဝဲတၢ်နမူနီၤ တၢ်နမူနီၢ်ကဝီၤနီၤ တၢ်လၢနီၢ်ကဝီၤန့ၣ် အဝဲဒၣ်မ့မ့ၢ်တၢ်မ့ၢ်န့ၣ် အီတိၢ်ဝံၤလံလၢတကျၢၤတံၢ်နီၤ တကျၢၤတံၢ်ကဲတၢ်နမူခံခါန့ၣ် မ့မ့ၢ်လၢပှၤကညီ တူၢ်ဝဲမ့မ့ၢ်တၢ်မ့ၢ် လၢမိၢ်ပၢ်ဖံဖုမးနီၤ ပာ်တ့ၢ်လီၤဝဲ အဝဲဒၣ်အချံတၢ် မ့မ့ၢ်တၢ်မ့ၢ်န့ၣ်နီၤ အဝဲမ့ၢ်ဒၣ်အီၣ်တခါလၢအဝ့ၢ်ကဲ ကၢ်လဲၤကၢ်လီၤတကိးသ့ၣ်နီၤ ပကလဲၤကွၢ်သုန့ၢ်ညါတတီၤဒီး အဝဲထုးထီၣ်လံနီၤ တကိးသ့ၣ်နီၤ အဝဲထုးထီၣ်လံ ကဘၣ်မၤလီၤကၠိဝဲဒၣ်အခိၣ်အနၢ် အဝဲ ပဘၣ်စၢၤဂၤလၢ ဆါဃ့နီၤ တကဒိၣ်တကဒိၣ်န့ၣ် နဒၣ်န့ၣ် အကိးဒၣ်ခးကဲဒိးလီၤမးနီၤ ခးကဲက့ၤမၤလၢအညီတပၤနီၤ မၤလၢအညီတပၤ အဝဲဒၣ်မ့မ့ၢ်လၢပှၤမၤဝဲခံဝီသၢဝီဒိၣ်န့ၣ် ဘၣ်မၤအါယဲတၢ်မ့ၢ်ဒၣ် ကမၤတဝီဃီလၢဘၣ်ဆၢသၢ program န့ၣ် မၤဝီအါလၢၤဘၣ် အဝဲန့ၣ်ဆီကံဒုၣ်နီၤ အဝဲ ဟဲဒၣ်ပှၤအိၣ်တဂၤခံဂၤလီၤနီၤ ပှၤတဟဲအါဘၣ် ပှၤတချုးအါယၤ ပှၤလဲၤလၢစ့ၣ်အိၣ်တနီၤ လဲၤလၢကစၢ်တၢ်အိၣ်တနီၤမး အဲ ပကွၢ်သ့ၣ်ညါနီၤ ကဲနီၤ ဒီပုၢ်ဝဲၢ်နီၤ အဝဲဒုးပာ်လီၤဝဲလံနီၤ ပာ်လီၤဝဲဘျီဒုး အကအိၣ်လၢဘၣ်ပာ်တၢ်ခးကဲပူၤဒံးနီၤ မိၢ် လၢမ့ၢ်ခိၣ်နီၤ အဝဲမ့ၢ်တၢ်တမံၤလၢအဝဲဒၣ် မိၢ်ပၢ်ဖံဖုလၢညါနီၤ အိၣ်လုၢ်အိၣ်လၢ်မၤလီၤဘၣ်ဝဲနီၤ အဝဲဒၣ် အကဘၣ်မၤဝဲအဂ့ၢ်အကျိၤယဲမး တဲတဲလၢပှၤမၤတ့ၢ်ပှၤအိၣ်လုၢ်အိၣ်လၢ်န့ၣ် ကဘၣ်မၤဝဲအဂ့ၢ်အကျိၤယဲ အဝဲဒၣ် အခီပညီန့ၣ် ဘၣ်ဃးလၢမၤဒၣ် ပာ်ဖဲးသ့ၣ်ဖဲးအီၣ်ကုာ်နီၤ ဒ်သိးတၢ်ကအီၣ်ဘၣ်အစုလီၢ်ခီၣ်ခိၣ်, အဝဲဒၣ်တၢ်ခးကဲဒၣ်ဘ့ၣ်န့ၣ် မၤဂ့ၤမၤဝါတၢ်သ့, တၢ်ဖး ဖးတံၢ်တၢ်ပၢၢ်လၢ မၤအီၣ်ဝဲဒီးဖိဒီးလံၤ ဒီးမိၢ်ဒီးဝၤတၢ်, ဒ်သိးလၢဟုးကွံာ်ဆၣ်ပှဲၤ မၤထီၣ်ဒိၣ်အီၣ်ဘၣ်ဒိၣ် မၤစံးအီၣ်ဘၣ်ဒိၣ် မၤထီၣ်ထီတုၤန့ၣ်သု, ယၤကီၢ်သိးကွံာ်ပူၤက့ၤ ဘုဂ့ၤလီၤဝါ နီၢ်လၢန့ၣ်ကျီ အဝဲ တမုၢ်နကိးသ့ၣ်နီၤ, အဝဲကိးဒၣ် မဲၢ်စံၣ်နီၤဝဲ, မဲၢ်စံၣ်, မ့မ့ၢ်လၢအဝဲဒၣ်, မ့မ့ၢ်လၢဃီန့ၣ် အဝဲဒၣ်န့ၣ် ရိနါဒိၣ်, မ့မ့ၢ်လၢ ရိနါဒိၣ်အသးဘိဒုးအကိးဝဲဒၣ်န့ၣ် အဝဲဒၣ် အလံနၣ်နီၤ. အဝဲဘၣ်ပာ်ထီၣ်လံာ်တဘ့ၣ်န့ၣ်, လံာ်ဒၢးနီၤ, အဝဲန့ၣ်ဘၣ်ပာ်ထီၣ်ဝဲနီၤ, ဝံၤလီၤဒီးအခိၣ်အခၣ်မၤဝံၤလၢာ်လံနီၤ, လၢဃီဒီးအဝဲဒၣ်တၢ်ဂၤန့ၣ် Christina နီၤဝဲ အဝံၤလံဧါ, အဘၣ်ဂီၢ်လံ အဘၣ်ဂီၢ်လံဧါ, ဘၣ်မၤဘျိၣ်ဝါဖုဘ့ၣ်ဒံးနီၤ, ဘၣ်မၤန့ၢ်တၢ်ဖုတဘ့ၣ်ဒံး, အဝဲန့ၣ်ခဲကိးန့ၣ်တကိးသ့ၣ် နဘၣ်လိၣ်တဲလီၤဝဲအံၤ, အဝဲဒၣ် ယဲၢ်လီၤဝဲဒၣ်နီၤ ကတိၢ်မိၢ်ကတိၢ်နီၤ မိၢ်ကတိၢ်, မၤဝဲလၢကၠီဒုန့ၣ်, ကတိၢ်နီၤ, ဝဲတၢ်ဒီးနမိၢ်ခံခိၣ်မးလီၤ, ကိးသ့ၣ်, အဝဲဒုး နအီၣ်လီၤဒုး နဘၣ်လိၣ်တဲလီၤဝဲ, တၢ်ဖုပာ်ထီၣ်ဝဲတဘ့ၣ်နီၤ, အဝဲကဘၣ်ပာ်ဝဲဒၣ် လၢဒဲပူၤနီၤ အဝဲကိးဒၣ်ခးကဲနီၤ, တမ့ၢ်လၢလုၢ်အီၤနီၤ. တၢ်ဖုတူၢ်ကဖၣ်ဝဲထီမးနီၤ, မ့ၢ်ရိနါဒိၣ်ဂၤဒီး အဝဲဘၣ်ဃးလၢဘီလိပွဲဒုး အိၣ်ပှဲၤပှဲၤလဲၤကွၢ်တ့ၢ်လၢကတၢၢ်ချါလီၤဝဲ, အကဲဘီလိတဝၢ်လီၤနီၤ, လၢပှဲၤထိတမံၤနီၤ, Christina လၢန့ၣ် မ့ၢ်အိၣ်နီတမံၤဘၣ်စ့ အီၣ်တၢ်ဟိညီညီမနုၤန့ၣ်လီၤ, မ့ၢ်ဒီးအီၣ်ဘျုး အိၣ်ခိးန့ၣ်လံ, နဲဒၣ်ကဲအခိၣ်ဝဲနီၤ, အဝဲကဘၣ်ဃုခိၣ်တဂၤလၢအဝဲဒၣ် တၢ်န့ၣ်ဃုန့ၣ်, တနံၣ်တနံၣ်န့ၣ် ဘၣ်အိၣ်လၢအခိၣ်တဂၤတဂၤမး, အဝဲဒုး ဘၣ်အီၣ်ဝဲအခိၣ်ခါကဲခါကဲနီၤ, ကဲကွၢ်သညါတီဒီးနီၤ, အဝဲကဝါကၠီလီၤနပၢ်လီၤဝဲန့ၣ်န့ၣ် OK, ပှၤဘၣ်ဒုးအိၣ်ဘၣ်ဆီကံဒုၣ်ရၤမးဝဲ, အဝဲကဝါကၠီလီၤသ့ၣ်ညါဒုးနီၤ, မၤလီၤ မူကတိၢ်လံ ဝဲမူကတိၢ်တတိၢ်ဒုးယကွၢ်လီၤဒုး, သုဘီသုဘီအဲၣ်ဘ့ အဝဲဒုး ပကယါလီၤသ့ၣ်ညါန့ၣ် ပှၤတကိးသ့ၣ်ဧၢ အီၣ်လံနၤဧၢ, ဟဲအီၣ်ဘၣ်ကွၢ်အီၣ်ဘၣ်ကွၢ် ပှၤဝံၣ်မးအံၤ, န့ၣ် လၢန့ၣ်ဒၣ်အီၣ်အံၤ ပှၤ, ပှၤဟ့ၣ်ပသ့ယၤလၢ ကၠီကံဒုၣ်ပာ်ဝဲအံၤ အယၤသံမးလီၤ, ကနၤ, အဝဲ အဝဲ, ပှၤမ့ၢ် မူကတိၢ်တတိၢ်ဒုး ဘၣ်လိၣ်တဲလီၤဘၣ်, မ့ၢ်ဘၣ်, ဒ်န့ၣ်ဒၣ်မ့ၢ်ပာ်န့ၣ်, ပှၤတကိးသ့ၣ်ဧၢ, မၤဘၣ်ဟဲကၠီဘၣ်, အကျီၢ်ဘၣ်နီၤ ယပံးဘၣ်ယၤဒ် ခးတၢ်ကျီၢ်နပၢ်ဘၣ်, ယဒၣ်ဒုးအီၣ်ဝံၤလံ, အဝဲ အဝဲစးလဲၤဝဲဟဲပိာ်ခံ, အလီၢ်ခီဝံၤလၢန့ၣ် အိၣ်ကဲလဲၤလိလီၤ, ဒိၣ်သီဒုးတၢ်ခိၣ်ဝံၤမး, ဒိၣ်သီတၢ်ခိၣ်ဝံၤလဲၤလဲၤလီၤ, မၤသးယဲလဲၣ်တၢ်ဖိအံၤ, လၢပှဲၤလီၤယၤ, ဒၣ်ပှၢ်ဒိၣ်လံနီၤ, ခိၣ်ကၠိခါကၠိဝါလၢာ်လံ ကယၤအီၣ်ဝဲဒၣ်, ပှဲၤတၢ်ဒုးတန့ၢ်သ့ယၤကစၢ်န့ၣ်လၢဂီၤပှၤ ရိနါဒိၣ်အီၣ်ဝံၤလံနီၤ, အဝဲန့ၣ် ဘၣ်ပာ်အဖိကဒါ အဖိကဒါအိၣ်ဂၤအံၤ, ကွၢ်တၢ်လီၤတ့ၢ် ကွၢ်တၢ်လီၤဘၣ် ကွၢ်တၢ်တ့ၢ် ကွၢ်တၢ်သူ အက့ၢ်ကွံာ် အကွံာ်တၢ်တၢ်လီၤ ကွၢ်ယုၢ်ကွံာ်ထိ တၢ်တ့ၢ်တၢ်ဖး တၢ်လီၤတ့ၢ်တၢ်လီၤဘၣ်, တၢ်ဘၣ်ယၤ အဝဲန့ၣ် ဝံၤလံနီၤ တကိးသ့ၣ်နီၤ, အဝဲကဘၣ်က့ၤပာ်ဝဲ, တနံၤညါန့ၣ် အဝဲဒၣ်ကတဲလဲၤဒီနံၤကျၢၤနီၤ, အဝဲဒၣ် ပတဟဲယီၢ်လီၤလၢအပူၤလၢၤဘၣ်နီၤ, က့ၤဘျီက့ၤလီၤနီၤ, အဝဲတဟဲလီၤလၢၤဘၣ်, တမုာ်တကိးမ့ၢ်ဂ့ၤ ပှၤလၢအဂၤမ့ၢ်ဂ့ၤ မ့ၢ်သ့ၣ်ညါလၢမၤယါဘျီ ပတဟဲဝဲနီတဂၤလၢၤဘၣ်နီၤ, လၢပှၤမၤပာ်မ့ၢ်ဟဲဒီးဟဲဟးက့ၤ, တနံၤအံၤခီဒုးဒီနံၤကျၢၤလီၤနီၤ, အဝဲပာ်တဟဲလၢၤဘၣ်နီၤ, အဝဲ အဃုာ်ဒီးလီၢ်ဒီးအ့ၣ်ကီးဘၣ် တမူတကိးသ့ၣ်, အအံၤန့ၣ် ဒိဖျါထီၣ်တၢ်လူၤန့ၣ်, အဝဲအိၣ်ဒၣ်တၢ်လူၤချၢလဲၣ်ပာ်န့ၣ် ဟဲဃုလဲၤလိာ်မူကီး, နဒ့ၣ်ဖဲးတၢ်ဘၣ်လီၤကလၢာ်န့ၣ်ပာ်နီၤ, အဝဲ အဃုာ်တၢ်လဲၤနီၢ်တၢ် အလဲၤဝဲ အဝဲလၢလၢခီဒုးအဝဲဒၣ် ကၠီကၠီခွဲးဘျ့နီၤ, ကၠီကၠီခွဲးဘျ့တၢ်ဒူၣ်လၢဟးတသ့ဘၣ်နီၤ, တၢ်ကပီၢ်တၢ်ပာ်ကၠီကၠီခွဲးဘျ့တၢ် ပကွၢ်သ့ၣ်ညါတီဒီးနီၤ, အဝဲကၠီကၠီခွဲးဘျ့အဃုာ်တလီၢ်ဒီးအ့ၣ်ကီးဘၣ်နီၤ, ကၠီကၠီခွဲးဘျ့ဒုးဘၣ်ဃီန့ၣ် သုကထံၣ်ဘၣ်နီၤ, အဝဲကၠီကၠီခွဲးဘျ့အဃုာ်အဒဲန့ၣ် အိၣ်လၢပာ်န့ၣ်, ယလဲၤဘၣ်မူကီးလၢအဒဲဃီဒီး ယလဲၤဘၣ်လၢအဒဲ, အလၢ အဝဲဖဲဃုာ်အဘုန့ၣ် အတၢ်အခိၣ်ဒိၣ်မးနီၤ, အခိၣ်ဒိၣ်ဘၣ်ဆၣ်န့ၣ် အဘုမးလၢအဝဲ အဘုကတဲယၤလၢအဝဲဒၣ် အတၢ်အကၠီၤထီၣ်ဘီနီၤ, ဒ်သိးလၢဘုကကလီၤန့ၣ် ပှၤကိးဝဲဒၣ်နီၤ, ဒ်သိးယဖဲးအီၤ မဟိတနံၣ်နီၤ, ဖဲလဲၣ်, အဒိၣ်ခိၣ်ဆၢဒီးအဘု အဝဲအံၤ ကၠီကၠီခွဲးဘျ့အဃုာ်နီၤ, ဝဲ ပှၤဘၣ်ဟးလၢဘုကျါဘၣ်ဒိၣ်ဟးဘျ့လၢဒီး ဘၣ်မၤလၢ အလီၢ်ဟဲဘှဲၣ်လၢပှ့ၤဒီးနီၤ, ဟဲဘှဲၣ်ပှ့ၤ ပှၤကိးလိၣ်န့ၣ် ကစၢ်သူပနူၤန့ၣ်, ကစၢ်သူပနူၤ အဝဲဒၣ်ဘိၣ်ထီၣ်ခိၣ်ဒီးမူခိၣ်ကစူၤဘၣ်နီၤ, မူခိၣ်ဒီး မူခိၣ်တၢ်ဟ့ၣ်သးဒီးအဲၣ်ဂ့ၤတဒိၣ်ဘၣ်တကိးသ့ၣ်ဧၢ, က့ၤလီၤလူၤလၢ်န့ၣ်တဂၤခံဂၤလံ, မ့ၢ်ကွၢ်ကၠိလိၣ်န့ၣ် တဘျီဒ့ဟ့ၣ်အိၣ်လၢန့ၣ် ဘၣ်နကွၢ်ဖဲန့ၣ်လီၤ ဘၣ်က့ၤတဘိဂီၢ်တကိးသ့ၣ်ဧၢ, ကွၢ်သ့ၣ်ညါတီ ယတကိးနီၤ အဝဲဒၣ်ဒံၣ်ဆံးပၢ်နီၤ ကိးကၠီမူသီ ကွဲမုာ်ဝဲယၤဟဲအီၣ်အဝဲဒၣ်အဆီခးကဲနီၤ, ဆီခးကဲဒီးယဟဲဒီး ယဟဲဘၣ်လၢယတကိးဃုာ်တဘျုးလီၤညါတၢ်ဒိၣ်အံၤနီၤ, အဝဲကၠီကၠီခွဲးဘျ့နီၤ ကၠီကၠီခွဲးဘျ့ယကိးတၢ်ကျၢၤနီၤ, ယဟဲမူခိၣ်လၢအဒဲလၢမူခိၣ်စူၤယမူခိၣ်ခီနီၤ ဟဲကၠီၣ်ဒီးဂၤ, အဝဲဒၣ်အံၤဒီးမူခိၣ်တၢ်ဟ့ၣ်သးဂ့ၤထီၣ်လံနီၤ, နသ့ၣ်ဒီးတတဲအါတဲကီးတမုၢ်တကိးလၢကွၢ်ယတၢ်မူကိးဒံကိးဂၤနီၤ, အဝဲဒၣ် စံးဘျုးသုဒိၣ်မးနီၤ, မ်နသုကအိၣ်ဆူၣ်ချ့သုဖိခွါဖိနီၤ, မ်တၢ်ဒ်သိးအံၤကွၢ်လီၤဘၣ်နသုဒီး မ်သုကပူၤဖျဲးဘၣ်လၢ်လၢ တၢ်ခိၣ်စူၤကနၣ်အဲၣ်ကိးမံၤကိးက့နီၤ, မ်ယွၤလၢအမူအက့ၤကွၢ်ဆၢဘၣ်နသု ခဲလၢာ်ခဲဆ့ဒီး အဝဲဒၣ်ကဆိၣ်ဂ့ၤဘၣ်သုဒီးသုဖိကိးဒံကိးဂၤန့ၣ်တက့ၢ်နီၤ, အဝဲန့ၣ်မ့ၢ်တၢ်ခါလၢယစံးဘျုးနသုလၢယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.